မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါယူၤလံထီၣ် 21 သီ 2021 ဒီးပကမၤလိသကိး ဝံယၡါယၤအဆၢဒိၣ် 21 အဆၢဖိ 1 ပလၢ 17 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နမ့ၢ်ပယွၤပကစၢ်ဒီးပစီၤပၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နအိၣ်ဒီးပှၤ, နခုကယာ်ပှၤတၢ်ဘျုးဒိၣ်မးလီၤ. ဒီးကတီၢ်နၢ်ခဲအံၤပအိၣ်ကတဲာ်ကတီၤပသး လၢပကမၤလိကစၢ်ယွၤအကလုၢ်ကထါ, ဒ်သိးပတၢ်သန့ၤပသးလၢကစၢ်ယွၤ, ပတၢ်ပာ်ဒိၣ်ကစၢ်, ပတၢ်အဲၣ်ကစၢ်ယွၤ, ပတၢ်နူပၢၢ်နၢ်ဘှါဘၣ်ဃးဒီးကစၢ်ယွၤအကလုၢ်ကထါကအါထီၣ်အဂီၢ်အဃိသတး ကစၢ်ဧၢ, အိၣ်ဒီးပှၤလၢကတီၢ်နၣ်ရံၣ်ဒီးဆိၣ်ဂ့ၤက့ၤနကလုၢ်ကထါဒီးဆိၣ်ဂ့ၤက့ၤပဝဲခဲလၢာ် လၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ဝံယၡါယၤအဆၢဒိၣ် 21 အဆၢဖိ 1 ပလၢ 17 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ဘူလိၣ်အဒိၣ် ဂ့ၤရ့ၣ်ကီၢ်, ဝံစံးလၢယွၤကစံၣ်ညီၣ်. ဘူလိၣ်အံၤန့ၣ်အိၣ်ဒၣ်ဘၤဘူလိၣ်လီၤ. အဒိၣ်အံၤန့ၣ် Edom, အဝဲန့ၣ်အိၣ်လၢ ကလံၤထံးတခီ ဒီး Arabia ကီၢ်ဂ့ၤရ့ၣ်, အဝဲန့ၣ်အိၣ်လၢ Persian Gulf တခီဒီး Persian Gulf အကလံၤစိးတခီဒီးလၢ ဘၤဘူလိၣ် အမုၢ်နုာ်ကလံၤထံးတခီလီၤ. တၢ်ကလုၢ်ထူန့ၣ်မ့ၢ်ဝဲဒၣ်ဖဲအဆၢဖိ 9 လီၤ. လီၤပီၢ်လံ, ဘၤဘူလိၣ်လီၤပီၢ်လံ, ဒီးအကစၢ်ဒီးအတၢ်ဂီၤခဲလၢာ်န့ၣ် တၢ်တ့ၢ်လီၤကၤကွံာ်လၢဟီၣ်ခိၣ်လီၤ. အကစၢ်ဒီးအတၢ်ဂီၤခဲလၢာ်န့ၣ် တၢ်တ့ၢ်လီၤကၤကွံာ်လၢဟီၣ်ခိၣ်လီၤ. အတၢ်ဂီၤန့ၣ်မ့ၢ်အကစၢ်လီၤ. အကစၢ်န့ၣ်မ့ၢ်အတၢ်ဂီၤလီၤ. အဃိသတးန့ၣ်ဒီးတၢ်တ့ၢ်လီၤဒီးကၤကွံာ်လီၤ. ဒီးလၢတၢ်ဂီၤအလီၢ်ခံန့ၣ် အဝဲန့ၣ်မုၣ်ကီၤလံၢ်အတၢ်ပၢတၢ်ပြး, မုၣ်ကီၤလံၢ်အစိကမီၤအိၣ်ဝဲဒၣ်အံၤန့ၣ်လီၤ. တၢ်ကတိၤလၢညါန့ၣ် လံာ်စီဆှံတဲဒၣ်လၢ တုၤပှၤကညီအကျဲဘၣ်ယွၤအသးဒီး ဒုးဃူဒုးဖိးက့ၤ အဒုၣ်အဒါဒၣ်လဲာ်ဒီးအီၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူမ့ၢ်ဘၣ်ကစၢ်ယွၤအသးန့ၣ် ကစၢ်ယွၤကဒုးဃူဒုးဖိးက့ၤပှၤဒီးပဒုၣ်ပဒါလီၤ. ဘၣ်ဆၣ်က့န့ၣ်ဒီး ပတၢ်အိၣ်မူမ့ၢ်တဘၣ်ကစၢ်ယွၤအသးအဃိသတးန့ၣ်ဒီး တၢ်ခဲလၢာ်န့ၣ်ကဲထီၣ်က့ၤ တၢ်လၢအထီဒါပှၤအံၤန့ၣ်လီၤ. မူခိၣ်မူလိၤမ့ၢ်ဂ့ၤ, တၢ်မဲတၢ်မါမ့ၢ်ဂ့ၤ, အခီပညီန့ၣ် ကလံၤသီၣ်ဂီၤမ့ၢ်ဂ့ၤ, တၢ်ဆူးတၢ်ဆါ တၢ်ဒုးတၢ်ယၤ, တၢ်ခဲလၢာ်န့ၣ် ကဲထီၣ်က့ၤ တၢ်လၢအထီဒုၣ်ထီဒါက့ၤပှၤ, ပှၤလၢပခိၣ်ပဃၢၤမ့ၢ်ဂ့ၤ, ပှၤလၢပဖိပလံၤပဟံၣ်ဖိဃီဖိ ပဒီပုၢ်ဒီဝဲၢ်ဒၣ်လဲာ်န့ၣ် အဝဲကဲထီၣ်က့ၤ တၢ်လၢအထီဒါက့ၤပှၤန့ၣ်လီၤ. အဃိသတးန့ၣ်ဒီး ပကဘၣ်အိၣ်မူ တၢ်အိၣ်မူလၢအကျဲလၢအကဘၣ်ကစၢ်ယွၤအသးန့ၣ်လီၤ. ဘၤဘူလိၣ်ကီၢ်အဒိၣ်ဒီးကီၢ်ဂ့ၤရ့ၣ် ကီၢ်အဂၤတဖၣ် အဝဲသ့ၣ်တဖၣ်န့ၣ် မၤနၢၤပှၤအံၣ်စရ့လးဖိတဖၣ် တဘျီဝံၤတဘျီ, ဒီးအဒိၣ်ကတၢၢ်န့ၣ်န့ၣ် အဝဲသ့ၣ်တဖၣ်န့ၣ် တတီဒီးကစၢ်ယွၤ, တနာ်ကစၢ်ယွၤ, တဘါထီၣ်ကစၢ်ယွၤ, တသန့ၤသးလၢဘါထီၣ်တၢ်ဂီၤတၢ်ဖီၣ်, ဒီးနာ်န့ၢ်လီၤထဲအသးအဃိသတးန့ၣ်ဒီး အဝဲအံၤန့ၣ် အဝဲသ့ၣ်တဖၣ်အဘီအမုၢ် မ့ၢ်ဒိၣ်မ့ၢ်လဲၤထီၣ်လဲၤထီဘၣ်ဆၣ်က့န့ၣ်ဒီး ကဘၣ်တၢ်စံၣ်ညီၣ်လၢကစၢ်ယွၤအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် ဘူလိၣ်လီၤပီၢ်ကၢ်တၢ်ဂီၤ, မၤဒဲပၤရၤမၤနၢၤအီၤလီၤ. ဘီမုၢ်စဲန့ၣ်န့ၣ် ကစၢ်ယွၤစံၣ်ညီၣ်အီၤခီဖျိဘီမုၢ်သ့ၣ်တဖၣ်လီၤ. ခီပညီန့ၣ်န့ၣ် အဝဲသ့ၣ်တဖၣ်ဒိၣ်ထီၣ် လဲၤထီၣ် ဒီးနာ်လီၤန့ၢ်အဂံၢ်အဘါ ဘါတၢ်ဂီၤတၢ်ဖီၣ် ဒီးကစၢ်ယွၤဒုးအိၣ်ထီၣ် ဘီမုၢ်အဂၤသ့ၣ်တဖၣ် အဝဲစ့ၢ်ကီးန့ၣ်ဒီး အါတက့ၢ်တသ့ၣ်ညါယွၤဘၣ်, ဒီးအဝဲသ့ၣ်တဖၣ်န့ၣ် ဟဲမၤနၢၤဝဲဒၣ် ဘီမုၢ်လၢအပာ်ဒိၣ်ပာ်ထီအသးသ့ၣ်တဖၣ်အံၤန့ၣ်လီၤ. အဝဲ ဘူလိၣ်လီၤပီၢ်ကၢ်တၢ်ဂီၤ တၢ်ဂၤလၢအဘီသ့ၣ်တဖၣ်န့ၣ် မ့မ့ၢ်တၢ်လၢအကျၢၤဝဲထဲလဲၣ်ထဲလဲၣ်ဘၣ်ဆၣ် အဆၢကတီၢ်ဘၣ်ဒီးကၢ်လီၤ. အစုကၢ်အခီၣ်ကၢ်, ဒ်န့ၣ်အသိးသ့ၣ်တဖၣ်အိၣ်ဝဲ, ဒီးဟီၣ်ခိၣ်ဟူးဒီးကၢ်လီၤ. မၤဒဲပၤရၤကဟဲမၤနၢၤအီၤလီၤ. အဝဲအဆၢဖိ 1 ပလၢအဆၢဖိ 11 အံၤန့ၣ်လီၤ. ဘၤဘူလိၣ်အဂ့ၢ်န့ၣ် ပမၤလိဖဲအဆၢဒိၣ် 13 အဆၢဒိၣ် 14, အဝဲမ့ၢ်ဝဲဒၣ် the first great world power လီၤ. အဃိသတးန့ၣ် မ့ၢ်ကွၢ် 1 မိၤၡ့ အဆၢ 11 န့ၣ်န့ၣ် အဝဲအံၤန့ၣ်န့ၣ် အခီပညီ တၢဘၤဘ့လး ပှၤဘှီထီၣ်တၢဘၤဘ့လးန့ၣ် အဝဲမ့ၢ်ဝဲဒၣ် ဘၤဘူလိၣ်လီၤ. အဝဲသ့ၣ်တဖၣ် ပာ်ဂံၢ်ပာ်ဘါလီၤက့ၤအစိကမီၤ အတၢ်ဂံၢ်တၢ်ဘါဒၣ်တၢ်တုၤလၢလံာ်လီၣ်ဖျါန့ၣ် ပာ်ဖျါထီၣ်ဝဲဒၣ်ဘၣ်ဃးဒီး ပှၤကဘူၣ်ထီၣ်ဘါထီၣ်အီၤအဂီၢ် အဝဲတၢ်ဒူတၢ်ဃိးအိၣ်ဒီးအနၢၤသ့ၣ်တဖၣ် အဃိသတးန့ၣ် religious Babylon တၢ်ဘူၣ်တၢ်ဘါအဘၤဘူလိၣ် အဝဲန့ၣ်နမၤတလီၤပှီၢ်ဘၣ် ပာ်ဒိၣ်ပာ်ထီနီၢ်ကီၢ်အသးလီၤ. အခီပညီန့ၣ် commercial အဝဲတၢ်ကူၣ်တၢ်ကၤအဘၤဘူလိၣ် အခီပညီန့ၣ် ကမၤတၢ်ဖံးတၢ်ကူၣ်တၢ်ကၤ တၢ်ကလဲၤထီၣ်လဲၤထီ ဒီးပာ်ဒိၣ်ပာ်ထီလီၤအသး ဒီး political Babylon ကထံဂ့ၢ်ကီၢ်ဂ့ၢ် ကဒုးပှၤဂၤ ကမၤနၢၤပှၤဂၤ အိၣ်ဝဲဒၣ်လၢတၢ်စံၣ်စိၤတဲစိၤအပူၤန့ၣ်လီၤ. အဃိသတးန့ၣ်ဒီး ပမ့ၢ်ဖးဖဲဝံယံးရမံယၤ အဆၢဒိၣ် 51 အဆၢဖိ 11 န့ၣ်စံးဝဲဒၣ်, ဝံယံးရမံယၤ အဆၢဒိၣ် 51 အဆၢဖိ 11 န့ၣ်စံးဝဲဒၣ်, ကျ့ကစှၤပျၢ်အကနၣ်န့ၣ် မၤပှဲၤကတီၤတက့ၢ်. ယွၤထိၣ်ဂဲၤထီၣ်မၤဒဲအစီၤပၤတဖၣ်အသးလီၤ. အဃိသတးန့ၣ်ဒီး ကဟဲမၤနၢၤဝဲဒၣ်ဘၤဘူလိၣ် လၢအဆၢဖိ 9 န့ၣ် ပဘီဘၤဘူလိၣ်အတၢ်ဆါ ဘၣ်ဆၣ်ဒီးဘျါတသ့ဘၣ်. လဲၤသဒၣ်အီၤတက့ၢ်. လဲၤသကိးဆူတဂၤအကီၢ်ဒၣ်ဝဲ တဂၤအကီၢ်ဒၣ်ဝဲတက့ၢ်. အဂ့ၢ်ဒ်အံၤ, အတၢ်စံၣ်ညီၣ်ထီၣ်ဆူမူခိၣ်, ဒီးထီၣ်ထီပၢၢ်လၢတၢ်အၢၣ်လီၤ. ယွၤဒုးဟဲထီၣ်ပတၢ်တီတၢ်လိၤလီၤ. ဟဲစံၣ်တဲၤတဲလီၤသကိးယွၤပကစၢ်အတၢ်မၤလၢစံယိၣ်အပူၤတက့ၢ်. ကျ့ကစှၤအပျၢ်အကနၣ်, ဒီးမၤပှဲၤကတီၤတက့ၢ်. ယွၤကထိၣ်ဂဲၤမၤဒဲဒီးပၤရၤအစီၤပၤတဖၣ်အသးလီၤ. အဂ့ၢ်ဒ်အံၤ, ကူၣ်ထီၣ်တၢ်ထီဒါဘၤဘူလိၣ်, ဒ်သိးအကမၤဟးဂီၤအီၤလီၤ. အဂ့ၢ်ဒ်အံၤ, မ့ၢ်ဝဲလၢယွၤအမၤဆၢတၢ်အၢ တၢ်မၤဆၢတၢ်အၢလၢအနုာ်အစီၤအဃိန့ၣ်လီၤ. အဃိသတးန့ၣ်ဒီး ယွၤကမၤဆၢက့ၤတၢ်အၢလၢဘၤဘူလိၣ် မၤဘၣ်အၢဝဲဒၣ် အခီပညီ စိာ်မၢကဲကုၢ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်အံၤန့ၣ်လီၤ. အဃိသတးန့ၣ်ဒီး အဝဲအံၤန့ၣ်န့ၣ် ဝံယံးရမံယၤကတိၤပာ်တၢ်ဝဲန့ၣ်လီၤ. ယွၤထိၣ်ဂဲၤဝဲဒၣ်မၤဒဲအစီၤပၤတဖၣ်, ဒီးအဆၢဖိ 13 န့ၣ်ဒီး ဖဲအံၤန့ၣ် ပမ့ၢ်ဖးအဆၢဖိ 1, တၢ်ကလုၢ်လီၤလၢ ပှၢ်မုၢ်ကနၢပီၣ်လဲၣ်အဂ့ၢ်အကျိၤ, ပှၢ်မုၢ်ကနၢပီၣ်လဲၣ်အဂ့ၢ်အကျိၤဝဲန့ၣ်န့ၣ် အဝဲန့ၣ်လၢ ကလီၤအကျိၤန့ၣ် တဲဒၣ်လၢ desert by the sea, desert by the sea, တၢ်လၢဘၤဘူလိၣ်အီၤန့ၣ် အဝဲသ့ၣ်တဖၣ်န့ၣ် အိၣ်ဝဲဒၣ်လၢ အခီပညီန့ၣ်န့ၣ် အဝဲသ့ၣ်အိၣ်ဝဲဒၣ်လၢ Arabia အ desert လီၤ. Arabia န့ၣ်န့ၣ် အခီပညီန့ၣ်န့ၣ် အိၣ်ဝဲဒၣ်လၢ Persian Gulf အမုၢ်နုာ်တခီ, ဒီးလၢတၢ်န့ၣ် လၢအလီၢ်ခံအီၤန့ၣ်န့ၣ် အဒိၣ်ဒီး ကီၢ်အဒိၣ်ဒၣ်အိၣ်လၢ အလီၢ်ခံအီၤန့ၣ် အဝဲန့ၣ် Suez Canal သ့ၣ်တဖၣ်အိၣ်ဝဲဒၣ်, ဒီးအဝဲန့ၣ်မ့ၢ်ဝဲဒၣ် မဲးမုၢ်ခိၣ် လၢအိၣ်လၢပီၣ်လဲၣ်အကၢၢ်နံၤအံၤန့ၣ်လီၤ. အဃိသတးန့ၣ် လံာ်စီဆှံတဲ တၢ်ကလုၢ်လီၤလၢပှၢ်မုၢ်ကနၢ ပီၣ်လဲၣ်အဂ့ၢ်အကျိၤ, ပှၢ်မုၢ်ကနၢဝဲန့ၣ် အဝဲအဲၣ်ဒိးတဲဒၣ် desert, desert sea လီၤ. ဒ်ကလံၤသဝံးဆူၣ်အူထီၣ်လၢကလံၤထံးတခီအသိးန့ၣ် အါတက့ၢ်အီၤန့ၣ်န့ၣ် ကလံၤထံးတခီန့ၣ်န့ၣ် အဝဲန့ၣ် ကလံၤမုၢ်ဆၢန့ၣ် ဟဲထီၣ်ဝဲလၢပှၢ်မုၢ်ကနၢ ဟဲထီၣ်လၢ desert လီၤ. လၢကီၢ်မၤပျံၤတၢ်တဘ့ၣ်လီၤ. အခီပညီန့ၣ်န့ၣ် ကဟဲဝဲဒၣ်လၢကီၢ်ဘၤဘူလိၣ်အဂီၢ်အံၤန့ၣ်လီၤ. တၢ်ထံၣ်တၢ်ကီတမံၤန့ၣ် တၢ်ဒုးနဲၣ်အီၤလၢယၤလီၤ. အခီပညီန့ၣ်န့ၣ် ဝံအတၢ်ထံၣ်ဝဲန့ၣ်န့ၣ် မ့ၢ်မးတၢ်လၢအကီသူၣ်ကီသးဘၣ်အီၤလီၤ. မ့ၢ်တၢ်လၢအကဲထီၣ် တၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီအဂီၢ်လီၤ. ပှၤလီဒီးတၢ်န့ၣ်လီန့ၢ်ဝဲ, ဒီးပှၤဂုာ်ဆူၣ်ပျိဆူၣ်န့ၣ် ဂုာ်ဆူၣ်ပျိဆူၣ်ဝဲလီၤ. လဲၤထီၣ်ဂ့ၤလၢ်ဧၢ, Elam, အဝဲ Elam အီၤန့ၣ်န့ၣ် အဝဲအိၣ်ဝဲဒၣ်လၢ Elam အီၤန့ၣ် ကီၢ်ဂ့ၤလၢ်, အဝဲန့ၣ်အိၣ်ဝဲဒၣ်လၢ Euphrates ကီၢ် Tigris အမုၢ်ထီၣ်တခီ, အဝဲန့ၣ်ပကိးဝဲဒၣ်လၢမၤဒဲပၤရၤယဲလီၤ. Elam န့ၣ်ပၤရၤလီၤ. လဲၤထီၣ်တက့ၢ်. အဝဲအ့လးဧၢ, ကဝီၤတၢ်မၤဒဲဧၢ, အဃိသတးန့ၣ် အဝဲပကိးလၢ မၤဒဲပၤရၤအဘီအမုၢ်, ယဒုးအိၣ်ဘီၣ်ကလာ်တၢ်ကုကစွါခဲလၢာ်လီၤ. မၤသးဒ်န့ၣ်ဒီး ယဒိးဒ့ပှဲၤဒီးတၢ်ဆါဒီးတၢ်ဆိၣ်ကဲမၤန့ၢ်ယၤ, ဒ်တၢ်ဆိၣ်ကဲလၢအဘၣ်ပိာ်မုၣ်အဟုးဆါအသိး, ဒီးယအိၣ်တကဲဘၣ်လၢနၢ်ဟူတၢ်အဃိ, ဒီးယကနိးလၢထံၣ်တၢ်အဃိလီၤ. အဃိသတးန့ၣ်ဒီး ဝံအီၤန့ၣ်ထံၣ်တၢ်, ဒီးတၢ်ဝဲန့ၣ်ကဲထီၣ်မးတၢ်ဆါလၢအဝဲဒၣ်အနီၢ်ခိအလိၤ, ဒီးလၢတၢ်န့ၣ် အဝဲမ့ၢ်တတဲဝဲဒၣ်န့ၣ် အိၣ်ဝဲတကဲဘၣ်. လၢညါခီပအိၣ်ဒီး professor, professor န့ၣ် အဝဲဒၣ်န့ၣ်သိၣ်လိပှၤ, ဒီးလၢပ class ညါပူၤန့ၣ်န့ၣ် ပှၤလၢအခီပညီန့ၣ်န့ၣ် အဂံၢ်စၢ်ဘါစၢ်မ့ၢ်အိၣ်န့ၣ် လၢအဝဲအနီၢ်ခိညါပူၤန့ၣ် တၢ်ကဲထီၣ်အသး, အခီပညီပှၤတဂၤန့ၣ်န့ၣ် အစု အခီပညီမ့ၢ်တမုာ်န့ၣ် အဝဲအစုနီၢ်ကစၢ်ဒၣ်တမုာ်, ဒီးအဝဲမ့ၢ်တဲထီၣ်ဝဲဒၣ် ပှၤလၢသုကျါန့ၣ် ပှၤလၢအစုဆါအိၣ်ဧါ, ဒီးပှၤမ့ၢ်တဲလၢ ယအိၣ်လီၤ, ယအိၣ်ဒီးစုဆါဒီး အဝဲပှၤယူာ်ထီၣ် ပှၤစုဒီးပှၤဘါထုကဖၣ်တၢ်လၢအဝဲအဂီၢ်, professor တဂၤန့ၣ် အဝဲသိၣ်လိပှၤ ဒီးအဝဲမၤယုာ်ပှၤဒ်န့ၣ်အသိးလီၤ. အဃိသတးန့ၣ် ဝံစၢ်မီၤန့ၣ် ခဲအံၤအဝဲထံၣ်တၢ် လၢအဘၣ်ဃးဒီးဘၤဘူၤလိၣ်အဂ့ၢ်, ဒီးအဝဲတတဲဝဲန့ၣ်အိၣ်ဝဲတသ့ဘၣ်. အဃိသတးန့ၣ်ဒီး တၢ်ဝဲန့ၣ်ကဲထီၣ်တၢ်ဆူးတၢ်ဆါ ယယီၢ်ဒ့ပှဲၤဒီးတၢ်ဆါ, အဃိသတးန့ၣ် ပဝဲတဘျီတခီၣ်န့ၣ်န့ၣ်ဒီး ပသးတတုၤလီၤတီၤလီၤ ပအဲၣ်ဒိးတဲတၢ်, ဒီးပတဲတၢ်ဒီးမ့ၢ်တထီၣ်ဘးဒီး ပဘါထုကဖၣ်တၢ်, တၢ်ဒ်န့ၣ်အသိး တၢ်ဆိၣ်ကဲလၢအဘၣ်ပိာ်မုၣ်လၢအဟုးဆါအသိး ပိာ်မုၣ်လၢအဟုးဆါန့ၣ် မ့ၢ်ဆိၣ်ကဲအဃိသတးအိၣ်တန့ၢ် ကိးပသူကိးပသီ မ့တမ့ၢ်ဒီး အဝဲဒၣ်ဘၣ်အိၣ်ဖျဲၣ်ထီၣ်လီၤ. ယအိၣ်တကဲဘၣ်လၢနၢ်ဟူတၢ်အဃိ ယကနိးလၢထံၣ်တၢ်အဃိလီၤ. ယသးကတုၤ တၢ်ပျံၤတၢ်ဖုး တၢ်ပျံၤတၢ်ဖုးမၤပျံၤမၤဖုးယၤ, တၢ်ပာ်ယတၢ်မုၢ်လၢ် အမုၢ်ဟါန့ၣ် လၢတၢ်ကနိးလၢယဂီၢ်လီၤ. အဝဲဝံနီၢ်ကစၢ်ဒၣ်ဝဲန့ၣ် အိၣ်ဒီးတၢ်ကနိးကစုာ်လၢအဝဲဒၣ်ထံၣ်တၢ်အဃိလီၤ. ဒီးအဆၢဖိ 5 န့ၣ်တဲ ကတဲာ်ကတီၤစီၢ်နီၤခိၣ် ဒါလီၤတၢ် အီၣ်တၢ် အီတၢ် ဂဲၤဆၢထၢၣ်ပဒိၣ်သ့ၣ်ဧၢ, ဖုအကတီၢ်န့ၣ်တက့ၢ်. အခီပညီန့ၣ်န့ၣ် အဝဲပဘၣ်သ့ၣ်ညါက့ၤ စီၤပၤဘ့လၡါစၢ် လၢကီၢ်ဘၤဘူလိၣ်န့ၣ် အဝဲဒၣ် တဘျီဃီဒီးကအီၣ်သကိးအီသကိးတၢ်ဒီးအဝဲဒၣ် အပဒိၣ်ပပှၢ်သ့ၣ်တဖၣ် ဒီးအသုးခိၣ်သုးနၢ်သ့ၣ်တဖၣ် တဘျီဃီဒီးအဝဲဒၣ်မၢပှၤပာ်လီၤတၢ်လၢတၢ်အီၣ်တၢ်အီစီၢ်နီၤခိၣ်ဒီးပတုၤလၢလီခီထူ လီခီစ့သ့ၣ်တဖၣ် လၢအဟဲစိာ်ဝဲဒၣ် လၢယွၤအတၢ်လုၢ်ဟံၣ်ညါပူၤဒီး ခီပညီန့ၣ် စုတခီကွဲးလီၤတၢ်လၢဂီၤပၤလိၤ မနံၤမနံၤတက့ၢ်လၢ် တၢ်စိာ်နၤလၢစီၤပီၣ်ပူၤဘၣ်ဆၣ်ဝဲ နတဃၢဘၣ်. အဝဲအံၤန့ၣ်န့ၣ် ကတဲာ်ကတီၤတၢ်အီၣ်စီၢ်နီၤခိၣ် အဆၢဖိ 6 န့ၣ် အဂ့ၢ်ဒ်အံၤ, ယွၤစံးဘၣ်ယၤဒ်အံၤ, လဲၤပာ်ပှၤခိၣ်တၢ်လၢအထံၣ်တၢ်န့ၣ် မ်အစံးဝဲတက့ၢ်. မ်အစံးတက့ၢ်. အဃိသတးန့ၣ် နကဘၣ်လဲၤပာ်လီၤ ပှၤလၢအကခိးတၢ်အကကွၢ်တၢ်လၢဝ့ၢ်ခိၣ်ဒူ ဒီးတၢ်လၢအဝဲထံၣ်ဝဲန့ၣ် အဝဲန့ၣ်န့ၣ် ကတဲဒၣ်ဝဲတက့ၢ်. အဆၢဖိ 7 န့ၣ်န့ၣ်, ဒီးမ့ၢ်ထံၣ်ပှၤပှၤဒိးကသ့ၣ်တစိၤတစိၤ ဒီးပှၤဒိးကသ့ၣ်ယီၤတဖၣ် ဒီးပှၤဒိးကီၢ်လၤဝဲတဖၣ်ဒီး ဘၣ်ကနၣ်ဝဲလၢတၢ်ဒိကနၣ်လီၤတံၢ်လီၤဆဲးလီၤ. ဒိးထီၣ်ဝဲခ့ယုၢ် ဒီးကိးထီၣ်ဝဲခ့ယုၢ်တဒုလီၤ. ယဆၢထၢၣ်တထံၣ်ဃီသ့ တနၤကျၢၤခိးတၢ်လၢအလီၢ်အဖီခိၣ်, ဒီးယအိၣ်လၢယကွၢ်လီၤတၢ်သီတနၤကျၢၤလီၤ. ဒီးကွၢ်ကွၢ်, တၢ်အံၤဟဲဝဲပှၤဒိးကသ့ၣ်, ပှၤဒိးကသ့ၣ်တစိၤတစိၤလီၤ. ဒီးကတိၤဝဲလီၤပီၢ်လံလီၤပီၢ်လံ, ခီပညီန့ၣ် ပှၤကဟဲဒီး ပှၤကမၤနၢၤဘၤဘူလိၣ်လီၤ. အဝဲန့ၣ် မၤဒဲပၤရၤ အဝဲသ့ၣ်တဖၣ်ကဟဲမၤနၢၤဘၤဘူလိၣ်ဒီး ကဟဲဒီးမၤလီၤပှီၢ်ကွံာ်လီၤ. အဃိသတးန့ၣ်န့ၣ်ဒီး တၢ်ကိး တၢ်ကတိၤစံးဝဲဒၣ် လီၤပီၢ်လံ လီၤပီၢ်လံ ဘၤဘူလိၣ်, လီၤအတၢ်ဂီၤခဲလၢာ် တၢ်တ့ၢ်လီၤကွံာ်လၢဟီၣ်ခိၣ်ချၢလီၤ. ဒီးယဘုယဟုလၢအဘၣ်ယိၣ်အီၤ, အဝဲန့ၣ်မ့ၢ်ဝဲဒၣ်ပှၤယူဒၤဖိလီၤ. အဝဲပှၤယူဒၤဖိန့ၣ်မ့ၢ်ဒၣ်ကစၢ်ယွၤအဘုအဟုသ့ၣ်တဖၣ်, ဒီးယယီၢ်အဘုအလီၢ်ဖိဧၢ, တၢ်လၢယနၢ်ဟူလၢတၢ်သုးမုၢ်ဂီၢ်မုၢ်ယွၤအံၣ်စရ့လးအကစၢ်န့ၣ် ယစံးဘၣ်လံသုလံ. အဃိသတးန့ၣ် ဝံအီၤန့ၣ် စံးဘၣ်ဝဲဒၣ် လၢဘၤဘူလိၣ်ကဟးဂီၤအဂ့ၢ်အံၤန့ၣ်လီၤ. အဃိသတးဒီးပတၢ်အိၣ်မူန့ၣ်န့ၣ် အဝဲအံၤန့ၣ် ပဘၣ်ပာ်ဒိၣ်ကစၢ်ယွၤ, ပဘၣ်သန့ၤပသးလၢကစၢ်ယွၤလီၤ. ပပာ်ဒိၣ်တၢ်ဂီၤတၢ်ဖီၣ်သ့ၣ်တဖၣ်, ဒီးပမၤတၢ်အၢတၢ်သီသ့ၣ်တဖၣ်, ဒီးအခီပညီန့ၣ်န့ၣ် တၢ်ဂုာ်ဆူၣ်ပျိဆူၣ်တဖၣ် အဝဲအံၤန့ၣ်ဒီးကဲထီၣ်ဆူတၢ်ဟးဂူာ်ဟးဂီၤအံၤန့ၣ်လီၤ. တၢ်မၤလိခံမံၤတမံၤန့ၣ်န့ၣ် မုၢ်နၤမုၢ်ဂီၤ မုၢ်နၤဘၢ အဒိၣ်ကီၢ် တၢ်သံလုၢ်ဘၢ, အဝဲအံၤအိၣ်ဒၣ်အဆၢဖိ 11, 12, 20 လီၤ. ဘၣ်ဆၣ်အဝဲကတိၤတၢ်လၢအဒိၣ်အကီၢ်အဂ့ၢ်, မုၢ်နၤဝံၤဒီးမုၢ်ဂီၤဟဲလီၤ. မုၢ်ဂီၤဟဲဘၣ်ဆၣ်က့ မုၢ်နၤန့ၣ်ပိာ်ထီၣ်အခံလီၤ. မုၢ်ဂီၤဟဲဝံၤဒီးမုၢ်ထူၣ်မုၢ်ဃ့ၢ်လီၤတအိၣ်ဘၣ်, ဒီးမုၢ်နၤန့ၣ်ပိာ်ထီၣ်အခံလီၤ. အဃိသတးန့ၣ်န့ၣ်ဒီး အဒိၣ်အကီၢ်အဂီၢ်န့ၣ်န့ၣ် အဝဲအံၤန့ၣ်န့ၣ် အခီပညီန့ၣ်န့ၣ် တၢ်ဆၢကတီၢ်လၢအဂ့ၤန့ၣ်တအိၣ်ဝဲဘၣ်. အဝဲအံၤန့ၣ်န့ၣ် ဒူမါန့ၣ်န့ၣ် အဝဲန့ၣ်မ့ၢ်ဝဲဒၣ်အဒိၣ်လီၤ. အဒိၣ်အကီၢ်န့ၣ်ကိးဝဲဒၣ် စ့ဂၤန့ၣ်မ့ၢ်ဝဲဒၣ် ဝ့ၢ်, အဒိၣ်အကီၢ်အဝ့ၢ်အကတၢၢ်အဝ့ၢ်တဝ့ၢ်လီၤ. အဝဲန့ၣ်မ့ၢ်ဝဲဒၣ် တၢ်လၢကစၢ်ယွၤဟ့ၣ်စီၤဧ့ၡီၤ, အဝဲန့ၣ်န့ၣ် မ့ၢ်ဝဲဒၣ်ဝ့ၢ်လၢကစၢ်ယွၤဟ့ၣ်စီၤဧ့ၡီၤ, ဒီးအဝဲန့ၣ်န့ၣ် အဝဲ အခီပညီန့ၣ်န့ၣ် အဝဲန့ၣ်စ့ဂၤ အဝဲ rough and hairy အခီပညီအိၣ်ဒီးအဆူၣ်အါ အခီပညီန့ၣ်, ပှၤဒိၣ်န့ၣ် မ့ၢ်ပှၤလီၤစၢၤလၢစီၤဧ့ၡီၤ, ဒီးတပာ်လုၢ်စီၤဧ့ၡီၤန့ၣ် ပသ့ၣ်ညါလီၤ. တပာ်လုၢ်ပာ်ပှ့ၤဝဲဒၣ် အဖိအဝဲၢ်ကိးအလီၢ်ဘၣ်, ဆါလီၤကွံာ်ဝဲ အဖိအဝဲၢ်ကိးအလီၢ်လီၤ. ပှၤတကလုာ်လၢအဒိးန့ၢ်ယွၤအတၢ်အဲၣ်, ဘၣ်ဆၣ်က့န့ၣ်ဒီး ယွၤအတၢ်ဆိၣ်ဂ့ၤဆိၣ်ဝါန့ၣ် တလီၤဘၣ်အီၤလၢၤဘၣ်. ထီဒါလိာ်အသးဒီး စီၤယၤကိာ်အဖိအလံၤတဖၣ် တုၤမုၢ်မဆါတနံၤန့ၣ်လီၤ. အဃိသတးန့ၣ် စီၤဧ့ၡီၤ အဝဲထီဒါလိာ်က့ၤအသးဒီး စီၤယၤကိာ်ဒီပုၢ်ဝဲၢ်စီၤဧ့ၡီၤလီၤ. တပာ်ဒိၣ်အတၢ်န့ၢ်သါသ့ၣ်တဖၣ်အဃိသတးန့ၣ်ဒီး အဝဲန့ၣ်ထီဒါလိာ်အသးန့ၣ်လီၤ. ယိၤၡူအဆၢဒိၣ် 24 အဆၢဖိ 4 န့ၣ် ဘၣ်ဃးဒီးစ့ဂၤအဂ့ၢ်န့ၣ် ကွၢ်ကွၢ်, ယဟ့ၣ်လီၤစီၤဧ့ၡီၤလၢကစၢၢ်စ့ဂၤလီၤ. ဝံယၡါယၤအဆၢဒိၣ် 34 အဆၢဖိ 1 ပၢၢ်လၢ 6 န့ၣ်န့ၣ် တဲဒၣ်ကွၢ်ကွၢ်, တၢ်မၤသံဖးဒိၣ်လၢကီၢ်, တၢ်မၤသံဖးဒိၣ်အိၣ်လၢကီၢ်အဒိၣ်အပူၤန့ၣ်လီၤ. အဃိသတးန့ၣ်ဒီး ကစၢ်ယွၤကစံၣ်ညီၣ်အဝဲဒၣ်သ့ၣ်တဖၣ်, အဝဲဒၣ်သ့ၣ်တဖၣ်အံၤန့ၣ်လီၤ. ဖဲအံၤန့ၣ်တဲဒၣ်လၢ တၢ်အကလုၢ်လီၤလၢဒူမါ အဝဲန့ၣ်အဒိၣ်အဂ့ၢ်လီၤ. တၢ်ကိးထီၣ်ယၤလၢစ့ဂၤ ပှၤကိးတၢ်ဖိဧၢ, တၢ်လၢမုၢ်နၤန့ၣ် မ့ၢ်အဂ့ၢ်မနုၤလဲၣ်. ပှၤကိးတၢ်ဖိဧၢ, တၢ်လၢမုၢ်နၤန့ၣ် မ့ၢ်အဂ့ၢ်မနုၤလဲၣ်. အခီပညီန့ၣ်န့ၣ် တၢ်ခံးတၢ်နၤအဆၢကတီၢ်ကတုၤဝဲမ့ၢ်အဂ့ၢ်ဒ်လဲၣ်ဒီး ပှၤကိးတၢ်မုၢ်ဂီၤဟဲဝဲဒီး မုၢ်နၤန့ၣ်ဒီးမုၢ်ဝဲမုၢ်နၤစ့ၢ်ကီးလီၤ. မ့ၢ်သုကွံာ် မ့ၢ်သုမ့ၢ်သံကွၢ်ဒီးသံကွၢ်တက့ၢ်, တက့ၢ်, က့ၤက့ၤ, ဟဲက့ၤတက့ၢ်. အခီပညီန့ၣ်န့ၣ် အဝဲသ့ၣ်တဖၣ်အဂီၢ်န့ၣ်န့ၣ် မုၢ်နၤဝံၤဒီးမုၢ်ဂီၤ, မုၢ်ဂီၤဝံၤဒီးမုၢ်နၤ ပိာ်ထွဲထီၣ်အခံန့ၣ်လီၤ. အဃိသတးန့ၣ်န့ၣ်ဒီး ပမ့ၢ်အိၣ်မူ လၢတၢ်အိၣ်မူလၢအတသ့ၣ်ညါကစၢ်ယွၤအဃိသတးန့ၣ်ဒီး အခီပညီန့ၣ်န့ၣ် တၢ်ကီတၢ်ခဲသ့ၣ်တဖၣ်ကပိာ်ထွဲထီၣ်အခံ မုၢ်ဂီၤကဟဲဝဲတစိၤ, ဒီးမုၢ်နၤန့ၣ် ကဟဲဝဲဒၣ်အံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် အဝဲန့ၣ်န့ၣ် ဂ့ၤရ့ၣ်ခဲလၢာ်လၤကပီၤ နးချံၣ် ဒုးဃၢမၤဟးဂီၤ, တၢ်လၢကီၢ်ဂ့ၤရ့ၣ် Arabia န့ၣ်, Arabia ကီၢ်ဂ့ၤရ့ၣ်ခဲလၢာ်ခဲဆ့န့ၣ်န့ၣ် အလၤကပီၤန့ၣ် လၢကမ့ၢ်ဝဲဒၣ်နး ဒီးချံၣ် ဒီးတၢ်ဒုး, တၢ်ဒုးန့ၣ်မး တမ့ၢ်တၢ်ဒုးဘီၣ်သလီၢ်, တၢ်ဒုးလၢအဃၢ တၢ်ဒုးဃၢ ဒုးဃၢကမၤဟးဂီၤလီၤ. အဝဲအဆၢဖိ 13 ပၢၢ်လၢ 14 အံၤန့ၣ်လီၤ. 13 ပၢၢ်လၢ 14 အတၢ်ကလုၢ်လီၤကီၢ်ဂ့ၤရ့ၣ်အဂ့ၢ်, လၢသ့ၣ်ပှၢ်လၢ်အကျါလၢဂ့ၤရ့ၣ်အပူၤ, သုကအိၣ်လၢမုၢ်နၤ ပှၤလၢအပိာ်ကျဲတဖုတဖၣ်လၢ ဒဒၣ်သ့ၣ်ဧၢ, ဒဒၣ်သ့ၣ်ဧၢ, ပှၤကီၢ်တ့မးဖိ ဟဲစိာ်ထံ, အဝဲန့ၣ်န့ၣ် ကီၢ်ဂ့ၤရ့ၣ်အပူၤ, အဝဲန့ၣ်ကီၢ်ဂ့ၤရ့ၣ်န့ၣ် အဝဲမ့ၢ် ဒဒၣ်သ့ၣ်ဧၢ စံးန့ၣ် ဒဒမး စံးန့ၣ်န့ၣ် ပှၤကူၣ်တၢ်ကၤတၢ်, ပှၤလၢ အဟးဒီးကူတၢ်ကၤတၢ်ဖးယံၤသ့ၣ်တဖၣ်, တဒၣ်သ့ၣ်ဧၢ, Dedanites န့ၣ်န့ၣ် ပှၤကူတၢ်ကၤတၢ်ဖိနီၤ, ကီၢ်ဂ့ၤရ့ၣ်အမဲာ်မုၢ်ခိၣ်, ပှၤတ့မၣ်ဖိန့ၣ် ပှၤလၢအိၣ်လၢ oasis, ပှၤလၢအိၣ်လၢထံအိၣ်အလီၢ် အဝဲန့ၣ်အိၣ်ဝဲဒၣ်ဖဲ northwestern, အဝဲန့ၣ်န့ၣ် ပှၤလၢအိၣ်ဝဲဒၣ်လၢကလံၤစိးတခီ မုၢ်နုာ်တခီ, အဝဲန့ၣ် Arabia အကလံၤစိးမုၢ်နုာ်တခီ, ဝံၤဒီး ပှၤတဒၣ်ဖိသ့ၣ်တဖၣ်န့ၣ် အဝဲအိၣ်ဝဲဒၣ်လၢ south တခီ, ကလံၤထံးတခီ, ဒီးပှၤလၢကလံၤစိးတခီ, ပှၤက့ဒၣ်ဖိသ့ၣ်တဖၣ်န့ၣ် အဝဲသ့ၣ်အိၣ်လၢ North Arabia တခီန့ၣ်နီၤ, အဝဲသ့ၣ်တဖၣ်န့ၣ်မ့ၢ် ပှၤလၢအမၤအဘီ tent ဒဲဆၢ ဒီးမၤဆါဝဲ, ဒီးအဝဲသ့ၣ်တဖၣ်န့ၣ် ကူတၢ်ကၤတၢ် လဲၤဝ့ၤဝီၤတၢ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး ပှၤတဆၢန့ၣ်န့ၣ် ဘၣ်တၢ်မၤနၢၤအီၤလၢ Assyria Sargon, Sargon စီၤပၤ Sargon ခံဂၤတဂၤဖဲ BC 715, ဒီးဘၣ်တၢ်စိာ်မၢကဲကုၢ်အီၤဆူ ကီၢ်ဒၤမ့းစ့းအံၤန့ၣ်လီၤ. အဂ့ၢ်ဒ်အံၤ, အဆၢဖိ 16 န့ၣ်, ယွၤစံးဘၣ်ယၤဒ်အံၤ, အိၣ်ဒံးတနံၤအတီၢ်ပူၤ, ပှၤဒိးလဲဖိအနံၤအသိးန့ၣ်, က့ဒၣ်အလၤကပီၤကလၢာ်ခဲလၢာ်, ဒီးပှၤချံၣ်ဖိလၢအအိၣ်လီၤတဲာ်တဖၣ်, အဝဲအံၤန့ၣ်ဒီး တဖၣ် ပှၤက့ဒၣ်ဖိအပှၤစူၢ်ကစှၤလီၤလီၤ. အဂ့ၢ်ဒ်အံၤ, ယွၤအံၣ်စရ့လးအကစၢ်စံးတၢ်န့ၣ်လီၤ. အဃိသတးန့ၣ်ဒီး အဝဲဘၣ်ဃးဒီးပှၤဂ့ၤရ့ၣ်ဖိသ့ၣ်တဖၣ် ကဘၣ်တၢ်စံၣ်ညီၣ်အဂ့ၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နကလုၢ်နကထါသိၣ်လိပဝဲဒၣ်သ့ၣ်တဖၣ်လၢနကစံၣ်ညီၣ်ဘၤဘူလိၣ်, နကစံၣ်ညီၣ်အဒိၣ်, ဒီးနကစံၣ်ညီၣ်စ့ၢ်ကီး ကီၢ်ဂ့ၤရ့ၣ် Arabia သ့ၣ်တဖၣ်လီၤ. ထံကီၢ်သ့ၣ်တဖၣ်န့ၣ် လဲၤထီၣ်လဲၤထီကူၣ်တၢ်ကၤတၢ် အိၣ်လၢမဲးမုၢ်ခိၣ်ဘၣ်ဆၣ်က့န့ၣ်ဒီး ကစၢ်ယွၤဆိၣ်ဂ့ၤအဝဲသ့ၣ်တဖၣ်, ဒီးကစၢ်ယွၤဒုးဒိၣ်ထီၣ်အဝဲဒၣ်သ့ၣ်တဖၣ်ဘၣ်ဆၣ်က့န့ၣ်ဒီး အဝဲသ့ၣ်တဖၣ်န့ၣ် တဘူၣ်ယွၤဘါယွၤ တသန့ၤအသးလၢကစၢ်ယွၤဘၣ်. အတၢ်ဂီၤတၢ်ဖီၣ်သ့ၣ်တဖၣ်ကကၤကွံာ်ဝဲဒၣ်, ဒီးတၢ်အိၣ်မူသ့ၣ်တဖၣ်န့ၣ် ကဘၣ်တၢ်စိာ်မၢကဲကုၢ်အီၤလီၤ. လၢတၢ်န့ၣ်အဃိကစၢ်ယွၤဧၢ, ဆိၣ်ဂ့ၤက့ၤပှၤဒ်သိးဒီး ပကသ့သန့ၤပသးလၢကစၢ်ယွၤ, ပကပာ်ဒိၣ်ကစၢ်ယွၤ, ပသုတဘါထီၣ်တၢ်အဂုၤအဂၤတဂ့ၤ. ဒီးကစၢ်ဧၢ, ကတီၢ်ဒီးနၣ်ရံၣ်ဆိၣ်ဂ့ၤက့ၤပှၤကလုာ်ဘၣ်ကီဘၣ်ခဲ ထံဖိကီၢ်ဖိသ့ၣ်တဖၣ်, ဘၣ်ကီဘၣ်ခဲ ဘၣ်ဃ့ၢ်မှံဟးဖျိး တၢ်ဆူးတၢ်ဆါ တၢ်ဒုးတၢ်ယၤ တၢ်သံတၢ်ပှၢ်, တၢ်ဃ့ၢ်မှံဟးဖျိး လီၢ်တအိၣ်ကျဲတအိၣ် ဟံၣ်ဟးဂီၤ ဒူသဝီဝ့ၢ်ဟးဂီၤ ဒူၣ်ဖိထၢဖိသ့ၣ်တဖၣ် လီၤမုၢ်လီၤဖးလိာ်သကိးသး, ကစၢ်ကွၢ်က့ၤ ကစၢ်ဆိၣ်ဂ့ၤက့ၤ, ဒီးဒုၣ်ဒါသ့ၣ်တဖၣ်ဒုးတၢ်, ဒီးဒီပုၢ်ဝဲၢ်ဆဲးဆဲးဒုးလီၤက့ၤအသးသ့ၣ်တဖၣ်စ့ၢ်ကီး အိၣ်ဝဲအဃိသတး ကစၢ်ဧၢ, ကွၢ်က့ၤပှၤ, ဆိၣ်ဂ့ၤက့ၤပှၤဒ်သိးဒီးတၢ်ဂီၤတၢ်ဖီၣ်ဘီမုၢ် သုတမၤနၢၤပှၤတဂ့ၤဒီး ပကအိၣ်မူဘၣ်က့ၤလၢတၢ်တီတၢ်လိၤအကစၢ် တၢ်ဃူတၢ်ဖိးအပူၤ, ဒီးတၢ်ခဲလၢာ်န့ၣ် ကဘျိးက့ၤဘျါက့ၤ ဘၣ်လီၢ်ဘၣ်စး န့ၢ်ဂံၢ်န့ၢ်ဘါက့ၤ, ဘၣ်ဆိၣ်ဂ့ၤဆိၣ်ဝါက့ၤ မူက့ၤ ဒ်တၢ်ဘၣ်ဆၣ်သးသိးကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ်လၢ ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤ